ဟါလၢအဂ့ၤနီၤ ဒီပုၢ်ဒီဝဲၢ်ဂီၤမီၢ်သကိးကိးဒံကိးဂၤဒဲး, အဝဲဆၢဂ့ၤဆၢဝါသုလၢသုကအိၣ်မုာ်အိၣ်ခုၣ်နီၤ ပှဲၤဒီးတၢ်ဂံၢ်တၢ်ဘါလၢသုတၢ်ဖံးတၢ်မၤတၢ်လဲၤတၢ်က့ၤအပူၤ ကိးဂၤဒဲး, သုကပူၤဖျဲးဒီးတၢ်တလးတဂ့ၤဘၣ်သ့ၣ်တဖၣ် တၢ်တၢတနးသ့ၣ်တဖၣ်, အဝဲန့ၣ်မ့ၢ်ယတၢ်ဆၢဂ့ၤသုဒီး မ့မ့ၢ်လၢယိၤန့ၣ်တဲဝဲ สวัสดี မး, အဃိသတးန့ၣ် တဟါညါအံၤန့ၣ် တၢ်ဂ့ၢ်လီၤဆီတအိၣ်ဘၣ်နီၤ အဲၣ်ဒိးဟဲလီၤဟဲတဲပၠးတၢ်တခါ ဘၣ်ဃးလၢ ပှၤကညီန့ၣ် မ့ၢ်ပှၤလၢအဒူအဃိၤ ဒ်သိးယတဲလၢအပူၤကွံာ်န့ၣ် ပပှၤဒူပှၤဃိၤအလီၤစၢၤလီၤသွဲၣ်တဆီတဆီဆီန့ၣ် မ့ၢ်ပှၤလၢထံကီၢ်ကၢ်ဃၢၤန့ၣ် ထံၣ်ဝဲဒီးပျံၤဘၣ်ဝဲက့ၤဒီး ကလုာ်သ့ၣ်တဖၣ်လၢအိၣ်ဘူးအိၣ်တ့ၢ်န့ၣ် ပှၤကညီန့ၣ် ပှၤအဲၣ်တၢ်မုာ် ဘၣ်ဆၣ်သနာ်က့ ပှၤမၤနၤမ့ၢ်တဘၣ်ဘၣ်ဒီး တညီယဘၣ်နီၤ, လဲၤလီၤန့ၣ် ဘၣ်ဆၣ်တၢ်ဂ့ၢ်လၢယကဟဲတဲ တၢ်ပြၢပှၤဒူပှၤကိၤ အခီၣ်ထံးယကတဲဆိနီၤ ဝံသးစူၤ, တမ့ၢ်လၢယတဲလီၤယပှၤကလုာ်အမံၤအသၣ်သူးသ့ၣ်လၤကပီၤဘၣ်, အမ့ၢ်ဝဲဒၣ်တၢ်ဟဲတဲလီၤနံၤတခါနီၤ, ယဃ့ဝံသးစူၤသုလၢသုကနၢ်ပၢၢ်ယၤဒီးပျၢ်န့ၢ်ယတၢ်ကမၣ်နီၤ, အဆိနီၤ ယဲယမ့ၢ်ပှၤကညီစ့စ့တဂၤက့လီၤ. တၢ်မၤသးဒ်အံၤနၤဧၢ အဘျီန့ၣ် ပှၤဘၣ်ဟီၣ်ခိၣ်ဒီဘ့ၣ်ဘၣ်တၢ်ကိးဝဲဒၣ်ပှၤလၢကဟဲပြၢဘၣ်ဃးလၢပှၤလၢအဒူပှၤလၢအကိၤသ့ၣ်တဖၣ်န့ၣ်, ကလုာ်သ့ၣ်တဖၣ်န့ၣ်မ့ၢ်လၢ အအိၣ်ဒီးတၢ်ဒူတၢ်ကိၤလၢတပျံၤတၢ်သံဘၣ်, ဒီးမ့ၢ်လီၤကတၢၢ်လၢဒုၣ်ဒါပူၤန့ၣ် မၤဘူၣ်ကိးမံၤဒဲး, ဒီးတၢ်မ့ၢ်ဘၣ်ဖီၣ်န့ၢ်အီၤလၢဒုၣ်ဒါစ့ၢ်ကီးန့ၣ် အဝဲတတဲဖျါထီၣ် တၢ်ခူသူၣ်လၢဒုၣ်ဒါသ့ၣ်တဖၣ်ဘၣ်. အဝဲန့ၣ် ဘၣ်တၢ်ပြၢနီၤ, အိၣ်ဝဲတရူးတလၢာ် ပယီၤကီၤလၤ ပှၤကညီဟူၣ်ဒီဒူၣ်ဒီထၢ ဟဲကိးမံၤတဘၣ်လၢၤဘၣ် တၢ်လၢတၢ်ပြၢယဲန့ၣ်မ့ၢ်န့ၣ်တၢ်, ပှၤလၢဝဲဟီၣ်ခိၣ်ဒီဘ့ၣ်သၢန့ၣ် ဒီးတထံၣ်ဃီဃီန့ၣ် တၢ်ပြၢစးထီၣ်သးန့ၣ် ဒဲလူကၠံဧါ, ကမကါနီၤ ပတဲ, ပှၤလၢဟ့ၣ်မးသ့ၣ်တဖၣ်န့ၣ် ဆ့ၣ်နီၤဝဲလၢတၢ်မဲာ်ညါသ့ၣ်တဖၣ်န့ၣ်, လဲၤထီၣ်ဝဲစးထီၣ်ဆိဝဲဒၣ်လၢတရူးန့ၣ် တရူးန့ၣ် တၢ်ပှၤဖျဲးပှၤချ့ဒီး လဲၤတထံၣ်ဃီဃီန့ၣ် တခွဲအီၤလၢသ့ၣ် လၢတၢ်တၢၢ်လိၤန့ၣ် ကၢၢ်လီၤဝဲပံၤသွးကလါလၢန့ၣ်တကပၤန့ၣ် ပှၤတခွဲထီၣ်ဝဲဘျံးထီၣ်ဝဲ လၢတၢ်ဖးဖီန့ၣ် စံၣ်ဂၤညါပျံၤ ဆဲးဆဲးဆဲး ဘျံးလီၤသးဆ့ၣ်နီၤတီၢ်လၢ အဝဲန့ၣ် ပှၤဒဲစုပြးပြးထံၣ်ဃီန့ၣ် အဝဲန့ၣ် မ့ၢ်ပှၤလၢပ့ၢ်အဃၣ်ဒီး အဖျဲးအချ့နီၤ, တထံၣ်ဃီဃီန့ၣ် ခူၣ်ထီၣ်က့ၤမၤပျံၤဖြးကလါဆူလီၤယီၢ်ဒ့လိၤ အဝဲန့ၣ် ပှၤဟ့ၣ်ဂံၢ်ဟ့ၣ်ဘါလၢတၢ်ဒဲစုထီၣ်တထုးတထီလီၤ. ဟဲထီၣ်ကဒီးလၢ ကီၤလၤသူတဂၤန့ၣ် တၢ်ကီၤလၤမၠိန့ၣ် အယူၤထံသ့ဒီး ဒိၣ် တထံၣ်ဃီဃီန့ၣ် မၢပှၤမၤလီၤန့ၢ်အီၤ ထံကမျၢၢ်ဖးဒိၣ်ဖျၢၣ်တၢ်အိၣ်ကိးမံၤလီၤ တၢ်လၢတၢ်ပြၢန့ၣ်, အဝဲယိၤလီၤလၢထံကမျၢၢ်ပူၤန့ၣ် အိၣ်လၢလၢဖးလါန့ၣ်, ပှၤဆိကမိၣ်ဒီး သံယၤလၢတၢ်လၢနၣ်ရံၣ်လံ, တၢ်လီၢ်ဃၢၤယူၤသံလီၤသးလၢထံဒီး အဲၣ်ဒိးဝဲလၢအထံကီၢ်န့ၣ် အမံၤကအိၣ်သၣ်ကအိၣ်လၢအမ့ၢ်ပှၤဒူပှၤကိၤတဂၤလၢတူၢ်သံသးလၢ အထံကီၢ်ဒီးပှၤကလုာ်ဘူၣ်အဂီၢ်ဘူၣ်ယံၤတၢ်န့ၣ်နီၤ, ဒီးယူၤသံလီၤသးဒီး ပှၤခိးခိးခိး တနၣ်ရံၣ်ခံနၣ်ရံၣ်တပၢၢ်ထီၣ်အၢ ပှၤန့ၣ်သံလီၤ, မ့ၢ်တလၢထီၣ်ပူၤဘျီဒီးကဘၣ်ထီၣ်ဖီတၢ်ဃီ ထံၣ်ဃီဃီန့ၣ် တိဒီးလၢဖုၣ်ခီၣ်နၤဧၢ, ဖုၣ်ခီၣ်တၢ်ဟဲထီၣ်န့ၣ် အလဲၤထီၣ်ဆ့ကၤနၤ တၢ်ဖုၣ်ခီၣ်မၠိန့ၣ် အဝဲဘူၣ်တၢ်ဒီး အဒီစၣ်မူရၤဒူၣ်န့ၣ် ဟဲလီၤဟုးဖၢန့ၣ် ဂဲၤလီၤညါဖြးကလါထံၣ်ဃီန့ၣ် ဒီးဒီန့ၣ် အပှ့ၤန့ၣ်ဟဲလီၤလၢ်ထံၣ်ဃီန့ၣ် အသွံၣ်န့ၣ်ဟဲလီၤယွၤ ဟဲလီၤလၢ်န့ၣ် ကစၢ်န့ၣ်တကံးမဲာ်ကံးနါနီတစဲးဘၣ်. အဝဲန့ၣ် ဝဲထံၣ်ဃီန့ၣ် ပှၤဒဲစုထံၣ်ဃီတကၠိဖိန့ၣ်ဒီးပှၤ က့ၤကိးက့ၤလၢတၢ်ဆါဟံၣ်မး ဒီးပှၤဆးတံၢ်န့ၢ်က့ၤအီၤ တကံဒံဖိ တၢ်ဝဲသ့ၣ် တမ့ၢ်လၢအသံဒံးတဝၢ်က့ဘၣ်. ဟဲထီၣ်ကဒီးလၢကီၤလၤဝါမ့ၢ်ဂ့ၤ ကလုာ်ကါဃီန့ၣ် ဟဲထီၣ်န့ၣ် ဆဲးထီၣ်ကျိဖးဖး ကျိဖုၣ်န့ၣ် ခးလီၤညါဖဲဘၣ်န့ၣ် အခါကလါရံးဝဲလၢချၢဖးကလါ တနီၤနီၤန့ၣ် ခးလီၤကံၣ်ဒုလၢခိၣ်ထါ ကလုာ်ကါဃီဒူၣ်န့ၣ် ဟဲထီၣ်န့ၣ် တံၢ်ထီၣ်ကီၢ်ယူဘိဘ့ၣ်န့ၣ် ဆဲးယီၤန့ၣ် ဖျိတဂၢၢ်လၢတပၤ ပှၤတၢ်လီၤဘၣ်က့ၤလၢပှၤကညီကလဲာ်လံနၤ, ပှၤကညီကွၢ်ဃီထံၣ်ဃီန့ၣ် ကညီဖိဝဲနီၤ, ကညီဖိတဂၤန့ၣ် ကနၣ်ဃီၤဝဲဃဲဃဲဘျီဒီးအ့ၣ်နၤ, ပှၤမၤလၢာ်လံဒီးတၢ်ဝဲအံၤ, ပဆိကမိၣ်သးပဟဲကၠီဒီးကျိဒီးဃဲယ့ၣ်ဒီး ပကဂဲၤလီၤဝဲပဘ့ၣ် ပကဆဲးလီၤဝဲပစုဧါ ပခီၣ်ဧါ ပကိာ်ဘိဧါက့ဒီး ပှၤတဒူၣ်န့ၣ်မၤဝဲလၢာ်လံ, ယမ့ၢ်မၤဒီးဘၣ်ပှၤလီၤလီၤ, ဒ်လဲၣ်ဒ်လဲၣ်ဒီး ဘၣ်ဒီးတနၢၤတၢ်တဝၢ်ဘၣ်. တထံၣ်ဃီဃီန့ၣ် ပှၤကညီ အတၢ်ကူၣ်လၢာ်ယဲဒၣ်န့ၣ်နီၤ, ဒီးပှၤမၤလၢာ်လံဒီး တၢ်ခါအံၤန့ၣ် မ့ၢ်မၤဘၣ်က့ၤပှၤအလီၢ်ခဲလၢာ်ဒီး ကစၢၢ်လီၤကီၢ်ဒီး ပှၤတဲဒီးလၢ မ့ၢ်တကြၢးတဘၣ်ဘၣ်လီၤမိၢ်ကဒီး အဝဲန့ၣ် အတမၤဘၣ်. ဒီးတထံၣ်ဃီဃီန့ၣ် ပှၤကညီန့ၣ်ထံၣ်ဃီန့ၣ် တၢ်ကူၣ်ထဲကူၣ်ဝဲနီၤ ပှၤဆှၢအီၤလၢထံကီၢ်ခၢၣ်စးယ့လီၤတၢ်န့ၣ်, ပှၤကညီဖဲလဲၣ်တပၤလဲၣ်ဒုး ယတတဲဘၣ်မး တမ့ၢ်လၢယတဲဟးဂီၤအံၤ ပှၤကလုာ်ယ့ဘၣ်နီၤ, ပတဲလီၤနံၤတၢ်တၢ်လီၤ. ဒီးပှၤကညီန့ၣ် ကယးဝဲတဘၣ်လၢၤဘၣ် ထံဃီဃီန့ၣ် တလဲၤထီၣ်ထဲကူဒ်ဝဲဒီး ပှၤဆိကမိၣ်ဃ့ ကမကဒဲးလူၤကံဘၣ် ကဘၣ်ကမၤမတၤဒ်မ့ၢ်လဲၣ်, အခုလီၤခံလၢ အဝဲ ဒဲးလူၤကံအိၣ်တပၤန့ၣ် အ့ၣ်ဆါလီၤဝဲဖးဒိၣ်တကျီၢ်, အ့ၣ်ဆါလီၤ အ့ၣ်ဆါလီၤဖးဒိၣ်တကျီၢ်ဘျီဒီး ဒီးထံဃီဃီန့ၣ် ဝံတိၢ်ဝဲဒၣ်တကုာ်လံဒီး ပှၤလၢကီၢ်ပူၤအီၣ်ဝဲ ပူၤပူၤဘျီ, မၤန့ၢ်ထံတကိး, တၢ်ပလဲၤလၢကီၢ်ချၢဘျီ တၢ်အိၣ်လၢအိၣ်ကူအိၣ်လၢ, မၤန့ၢ်ထံတကိးဘျီ အိးထီၣ်ဝဲ ကီကီကီ တပှဲၤကီၢ်ပူၤယူၢ်လီၤကွံာ်, ဟံးန့ၢ်ပှၤကးခိထံဆူၣ်န့ၣ် ထွါကွံာ်ဝဲလီၤ, ကွံာ်ကွံာ်ဝဲဘျီ ဒီး ဆိကမိၣ်ဒီး ပှၤဟ့ၣ်မၤဒူၣ်န့ၣ် ကနၣ်ဝဲနီၤ ဒဲးလူၤကံဒူၣ် မ့ၢ်တကမၤမတၤဒ်လဲၣ်, မ့ၢ်ဝဲလဲၣ် ဝဲထုးထီၣ်လၢတဘျုးထၢဘျီဃီ, ဒီးတဘျုးထၢဘျီဒီး ယါထီၣ်တဘျုးဃဲ ဃဲယါထီၣ်ဘျီ ကါချံးထီၣ်ဝဲဒီး မိၢ်ထူဒီးညါသူဘျီ, ဒီးသ့ၣ်ဘ့ၣ်ဘျီ အီၣ်ထီၣ်ဝဲကမၢထီၣ်ဝဲဃဲဃဲဘျီ ဆၢထၢၣ်လံဒ်ညါန့ၣ် ကဲ ပှၤလၢသ့ၣ်ညါလီၤသးလၢအဒူအကိာ်နီၢ်ယၤလၢ ပှၤလၢအဘူၣ်နီၢ်ယၤန့ၣ် ဟဲအီၣ်လၢက့ၤယတၢ်တကုာ်န့ၣ်, ဟဲယအီၣ်ဝံၤတကုာ်လံ, ပှၤဘူၣ်နီၢ်ဂၤန့ၣ်, တထံဃီဃီန့ၣ်, ဘၣ်တၢ်ပာ်ဂၢၢ်ပာ်ကျၢၤ ဘၣ်တၢ်ဟ့ၣ်က့ၤဝဲအလဲၤမၤလၢအမ့ၢ်ပှၤလၢအဒူၣ်ကတၢၢ်တဂၤလၢတၢ်ပြၢတဘျီညါန့ၣ်လီၤ. အဝဲန့ၣ်ပှၤကညီ, ပမ့ၢ်တဲဝဲ တၢ်ဒိးမ့ၢ်ယမၤတဘူၣ်ဘၣ်, ဒီးပတဲဝဲတၢ်နီၢ်ကီၢ်န့ၣ်တမ့ၢ်ယဘၣ် ဘၣ်ဒီးကမ့ၢ်တၢ်တဲလိာ်ကွဲ တၢ်တဲလီၤနံၤယါန့ၣ်လီၤမး, ဝံသးစူၤကလီကလီဘၣ် ဂိၤမီၢ်တကိး ဒီပုၢ်ဒီဝဲၢ်ပှၤကွၢ်တၢ်ဖိသ့ၣ်တဖၣ်, ကဲဒိၣ်န့ၣ် နတၢ်အိၣ်ဖျဲၣ်ဖျဲၣ်ယါနၤ, မ့ၢ်အိၣ်နတဲပျးဘၣ်ထံဧါ. ယဝဲ ယကတဲပျးအီၤ နီတဖျၢၣ်ဘိယ့ၣ်, မ့ၢ် ဘၣ်ဆၣ်ဒီးယဝဲကတဲပျးန့ၣ် လၢညါလၢညါန့ၣ် အဝဲ ကလံၤဒၢ national အဂ့ၢ်အကျိၤလီၤ. ကလံၤဒၢ national, national မ့ၢ်မ့ၢ်မ့ၢ် radio န့ၣ် radio နီၤ, ကစဲးအိၣ်မ့ၢ်လံယၤ, radio လၢညါခါန့ၣ် နီၢ်သ့ၣ်လၢဘီခံခါန့ၣ် ဘၣ်ထုးဝဲဒၣ်ကျါန့ၣ် ပှၤကိးယိၤကိးလၢ วิทยุ ပှဲၤမ့ၢ်န့ၢ်တဂၤန့ၣ် အမံၤဒိၣ်မး, ဖဲန့ၣ်ခါန့ၣ် အမံၤဒိၣ်နီၤ, မံၤဒိၣ်ဝဲ, ပှၤဟဲထီၣ်လၢယိၤကီၢ်န့ၣ် က့ၤလီၤလၢဝါခးသ့ၣ်မ့ၢ်န့ၣ် က့ၤလီၤပှဲၤတၢ်ကျါန့ၣ်လီၤ. မ့ၢ်န့ၢ်တဖျၢၣ်န့ၣ် က့ၤလီၤလၢ ကီၢ်လါလၢလါခီန့ၣ် ခီပညီမံၤဒိၣ်လံ, မံၤဒိၣ်လံ, ပှၤပာ်ကဲနၤယ့ၣ်, ပာ်ကဲလံ, ပှၤက့အိၣ်ယ့ၣ်, မ့ၢ်ဝဲ, အဝဲဒီးဖိသၣ်ခွါဒီး အတမုၢ်တကိးန့ၢ်ဝဲဒီး အသးလီန့ၢ်ဝဲ တဖျၢၣ်ဘိက့ၤ, မ့ၢ်ဝဲမ့ၢ်ဝဲ, တဲထီၣ်အမိၢ်န့ၣ် ယမိၢ်ဒီး ယတမုၢ်တကိးဒီး န့ၢ်မးဒီးကလံၤဒၢ national ဂၤဖျၢၣ်ဂၤဖျၢၣ်တဲဝဲ, ယမိၢ်သးန့ၢ်မးတဖျၢၣ်ဘိက့ၤ, မ့ၢ်ဝဲ, ယကလဲၤထီၣ်ဝဲလၢယိၤကီၢ်တဟံၣ်တဲဝဲ, ခီပညီကဟဲကူၣ်စ့လီၤ, ကဟဲကူၣ်စ့လီၤ, ကဟဲကူၣ်စ့ကူၣ်န့ၢ်ဝဲ national မ့ၢ်န့ၣ် ကလံၤဒၢ national, national မ့ၢ် အဝဲအမိၢ်ဃီဒီး သ့ၣ်ညါဖိခွါဒီး နမ့ၢ်လဲၤဒီးလဲၤယၤ, မိၢ်ကလဲၤဟံးန့ၢ်ပှၤစ့ ကလဲၤဖီၣ်ဆိန့ၢ်ပှၤစ့, အမိၢ်ဃီဒီးလဲၤဟံးန့ၢ်ပှၤစ့ဘျီဒီး ဟ့ၣ်လီၤအဖိခွါန့ၣ်, လၢကဟဲထီၣ်ကးဘူၣ်ကးလဲၤဂီၢ်န့ၣ်, မ့ၢ်မ့ၢ်မ့ၢ်, အဟဲထီၣ်ဘျီဒီး ဘၣ်ဒီးကမ့ၢ်ဒုးဝဲဒ်သိးလၢမဲာ်တီၢ်မဲာ်လမၢ်တၢ်ဒုးန့ၣ်နီၤ, ကဘၣ်မ့ၢ်မဲာ်ဆီးမဲာ်တီၢ် တၢ်ကျါန့ၣ်လီၤ. အဝဲဟဲထီၣ်အိၣ်ဒ်န့ၣ် အိၣ်ဝဲ, ဟဲထီၣ်တုၤဒ်န့ၣ် ဟဲထီၣ်အိၣ်လါတဘ့ၣ်ဘ့ၣ်ဒီး ထုးထီၣ်စ့ဒီး လဲၤဟးမုၣ်ကနီၤဧါ မ့ၢ်မၤဝဲဒ်လဲၣ်, ဝဲန့ၣ်မုၣ်ကနီၤကိးပှဲၤဧါ လၢကိးလါဒံးနီၤ, တၢ်န့ၣ်တၢ်ကွဲးန့ၢ်အီၤလၢန့ၣ်တပၤ, အတၢ်လၢကိးလါဒံး, တလါလါဒီး ထုးထီၣ်ဒီးတအိၣ်နီတဘ့ၣ်ဒီး, ခံလါလါလၢတအိၣ်နီတဘ့ၣ်ဒီး တဘျီညါန့ၣ် အမိၢ်န့ၣ်အိၣ်လၢလီၢ်ခံန့ၣ်, အိၣ်မးအ့ၣ် အမိၢ်ဒီးအိၣ်အိၣ်ဒီးအ့ၣ်လူဂၤဒ်လီၤ, ဆိက့အ့ၣ်လူန့ၣ်ဒီး, အ့ၣ်လူဘျီန့ၣ် ဆိက့လၢမ့ၢ်နီၤဟီတကဲလၢၤဘၣ်, ပှၤမၤဒ်လဲၣ်နၤ ယတကဲလၢၤဘၣ် ယဒီးယဖိခွါဒုးအိၣ်လၢယိၤကီၢ်ဒီးယထံၣ်ဘၣ်ယၤဘၣ်, သ့ၣ်ညါသးလၢကသံတၢ်န့ၣ်, ဘၣ်ဆၣ်ဒီးနဒုးလဲၤတဲဝဲဒ် သုးခိၣ်သုးနၢ်အိၣ်ဖဲန့ၣ် လၢညါကီၢ်သူလ့ၤသုးခိၣ်သုးနၢ်န့ၣ်ဒၣ် အိၣ်လၢလာ်ဒ်အိၣ်ဒံးယ့ၣ်ဒၣ်, မ့ၢ်ဝဲ မ့ၢ်ထိကျၢယၤထံ မ့ၢ်ဆဲးကျၢယၤဒီး အဝဲဝီန့ၣ်န့ၣ်, ကိးဝဲဒ်လဲၣ်လၢဝဲ ပှၤကညီ ဝဲကိးဝဲစဲး, စဲးန့ၣ် စဲးကတိၤတၢ်, စဲးကတိၤတၢ်န့ၣ်, တဲကျၢၤဝဲယဖိခွါဒ် မ့ၢ်ဟဲက့ၤလီၤအခါအံၤလီၤ ဟဲက့ၤမ့ၢ်ချ့ဝဲဒ်ထံၣ်ဝဲယၤလၢၤဘၣ်, မ့ၢ် ပှၤဝဲသုးခိၣ်သုးနၢ်ဖးမးန့ၣ် ဒိထီၣ်စဲး အဝဲတတီၤဝံၤတတီၤ တတီၤဝံၤဒီးတုၤဝဲလၢဘၣ်ဒီးမဲာ်တီၢ်အံၤလဲၣ် ယမိၢ်, မ့ၢ်မ့ၢ်မ့ၢ် မိၢ်ဖိက့ၢ်ဧါ မဲာ်တီၢ်တၢ်ကျါ မိၢ်ဖိက့ၢ်တခ့တဝီၤန့ၣ်တၢ်န့ၣ်, ပှၤတဘျီညါဟူယိၤလၢအဖိခွါနၢ်ပူၤဘျီန့ၣ်, ကမၤက့ၢ်ဒ်လဲၣ် ယမိၢ်မၤတပ့ၢ်ဘၣ်, အဝဲဆိက့ကသံဒီး အ့ၣ်လူကသံဒီး မ့ၢ်ကမၤယၤဒီး ယစ့တအိၣ်နီတဘၣ်, ယစ့လီၤအိၣ်မးဒီး 10 20 မ့ၢ် 35 ဘၣ်မ့ၢ်န့ၣ်လီၤ. မ့ၢ် ပှၤအံၤ ယဟဲထီၣ်မးလၢယိၤကီၢ်ဒီးထီၣ်က့ၤန့ၣ် ယစ့အိၣ်မးပှဲၤလီၤ. ယကဘၣ်က့ၤကါလဲဒံးက့ၤဒီးန့ၣ်, အံၤဒီး မၤတဘၣ်ဘၣ်, ယသးလီန့ၣ် national ဒုးဘၣ်ဒီး ကလံၤဒၢဖျၢၣ်န့ၣ်တန့ၢ်လၢၤဘၣ်. ယကပှဲၤန့ၢ်အ့ၣ်နီၣ်ခံတိၣ် မၤတဘၣ်ဝဲနၤဘျီညါဒုး ယကက့ၤလီၤ, ယသးလီန့ၢ်မးန့ၢ်စ့နၢ်ကလံၤဒၢတဖျၢၣ်, တန့ၢ်ဘၣ်အဃိန့ၣ်, ဘၣ်ဆၣ်ဒီးအမံၤဒိၣ်သၣ်ဒိၣ်မ့ၢ်ဧါ, ယကပှဲၤအ့ၣ်နီၣ်ခံကျီၢ်က့ၤလီၤ, ခံကုာ်န့ၣ်, ခံတိၣ်န့ၣ်, ခံတိၣ်န့ၣ်, တၢ်အ့ၣ်ဒိၣ်ယမးန့ၣ်, ပှၤဘျီညါန့ၣ် အဝဲပှဲၤန့ၢ်ဝဲအ့ၣ်ခံကုာ်, ခံကုာ်ဘျီန့ၣ်က့ၤလီၤလီၤ, က့ၤက့ၤက့ၤလီၤတုၤလီၤဒ်န့ၣ် တုၤဝံၤလၢဒၢးန့ၣ် ထီၣ်ဝဲဃီန့ၣ်ဒီး ကွၢ်လီၤအမိၢ်ဒီး အမိၢ်ဒီး တဲတၢ်တထီၣ်ဘးလဲၣ်, အတဲတၢ်တသီၣ်လၢၤဘၣ်န့ၣ်, အနီၢ်ဒုးနီၢ်သးဒံး, အတဲတၢ်တသီၣ်လၢၤဘၣ်, အကဲပိာ်မုၣ်ပှၢ်, တမ့ၢ်ပှၤကညီဘၣ်, အန့ၣ်ဒီး ဘျီညါန့ၣ် ယမိၢ်တဲ ကိးလီၤ ယမိၢ် တဲဆၢတၢ်တယၤထံမးတဲဝဲ, အမိၢ်ဝဲတဲသ့တၢ်, တဲသ့လၢၤဘၣ်, ဂံၢ်တအိၣ်ဘါတအိၣ် လၢၤဘၣ်, ဂံၢ်ဘါတအိၣ်လၢၤဘၣ်န့ၣ်, အိးထီၣ်ကိာ်ပူၤမးတန့ၢ်လၢၤဘၣ်န့ၣ်, အံၤဃ့ဒီး ယၤဒီး ယလဲၤထီၣ်လၢယိၤကီၢ်ဒီး ယလဲၤထီၣ်ကူၣ်န့ၢ်ကလံၤဒၢဒီး တန့ၢ်ကလံၤဒၢန့ၣ် န့ၢ်မးလၢအ့ၣ်ခံကျီၢ်, ဒီးကလံၤဒၢန့ၣ်စ့န့ၣ်ဒီး အမံၤဒိၣ်သၣ်ဒိၣ်မီၢ်ဒုဒီး အ့ၣ်ခံကျီၢ်ဒီး ဆၢသၢကသ့ထူဝဲထံၣ်တဂၤန့ၣ်, မၤတဘၣ်ဘၣ် ထုးန့ၢ်လၢထၢၣ်ပူၤန့ၣ် အ့ၣ်ခံကျီၢ်န့ၣ်, ဟီၣ်န့ၣ်ယၤန့ၣ်န့ၣ် ထိးဖိထံကီၢ်ခံကျီၢ်န့ၣ် ထးကျါယၤအံၤ, ထိးဝဲထံအီၤန့ၣ် တၢခံသၢန့ၣ် ထိးဝဲဒီးမိၢ်ခံဖုန့ၣ် ဆီကျါယၤအံၤ, ပှၤဘျီညါအမိၢ်ဂံၢ်ဟဲအိၣ်ထီၣ်ကဒါ အကလုၢ်သီထံၣ်န့ၣ်နီၤ, အသီထီၣ်လၢပိၢ်ဃီန့ၣ်, အမိၢ်သီၣ်ထီၣ်ယၤဒီး သီၣ်ဝဲ, ဖိက့ၤအီၤ, အသးသမူလီၤပျံၤဝဲန့ၣ်, သီၣ်ထီၣ်ယၤလဲၣ် သီၣ်တကုာ်လၢ်, သီၣ်တကုာ်လဲၣ်, ဖိကၠီ, ခီပညီဒီး သးကတၢၢ်ဝဲန့ၣ်, သးကတၢၢ်ဝဲန့ၣ်, အဝဲ တၢ်က့ၤအ့ၣ်ခံကျီၢ်ဒီး တၢ်ကမၤဝဲတုၤလၢအကတဲတၢ်မုာ်နီၢ်ဒီး အအ့ၣ်လၢလံယဲၢ်လီၤ, ပှၤစံးပျီ, မ့ၢ်ကန့ၣ် တၢ်ခဲအ့ၣ်လၢယိၤကွၢ်ဖးဂ့ၤညါမးနီၤ, ဖးဂ့ၤညါ ဖးဂ့ၤညါ, တၢ်န့ၣ်မ့ၢ်န့ၢ်ဝဲဒီး အမိၢ်ပှၢ်တဖျၢၣ်ဒီးကကိၢ်ညါဝဲယဲၢ်နီၤ တၢ်ပှ့ၤဝဲတန့ၢ်နီၤ မ့မ့ၢ်န့ၢ်လၢတၢ်ခဲအ့ၣ်ခံကျီၢ်ဝဲဒုဒီး တနၢ်ဟူအမိၢ်ကလုၢ်လၢၤဘၣ်, အန့ၣ်န့ၣ်ဝဲဒီးကနၢ်ဟူဝဲတထံၣ်ဒီး တၢ်န့ၣ်အဲၣ်ဒိးနၢ်ဟူက့ၤအမိၢ်တၢ်ကတိၤတထံၣ်, မ့မ့ၢ်တၢ်ကတိၤထံၣ်, အတၢ်ကိးအဖိခွါယၤန့ၣ်, ဖိခွါယၤ, ဖိခွါလၢပှိၢ်ဂီၤန့ၣ်, ဖိကၠီ, လီၤဖျးဝဲန့ၣ်, တၢ်ခဲအံၤတနၢ်ဟူဘၣ်ကျီယိာ်ဘၣ် နၢ်ဟူဘၣ်နီတဘျီယိာ်ဘၣ်, အဝဲမ့ၢ်တၢ်ဟဲတဲလိာ်ကွဲတဲလီၤနံၤတဲ ကလံၤဒီးကးတၢ်ခီလီလီၤနီၤ ကမၣ်တကိးနီၤ, ပာ်လီၤသးလၢတၢ်နီတမံၤတဂ့ၤ, အိၣ်ဒၣ်တၢ်ပအိၣ်တမုာ်ဘၣ်, ပဒိၣ်လၢ ထါန့ၣ်နၤ အိၣ်တမုာ် သူၣ်ဒီးဆှါယဲၢ်မ့ၢ်န့ၣ်မ့ၢ်နီၤ, အိၣ်တမုာ်ပှ့ၤဘၣ်နမံၤဧါ သ့ၣ်ညါဘၣ်အိၣ်ဒီဒူၣ်လုၢ်ဖိထါဖိန့ၣ်, ဒီဒူၣ်ဒီထၢလီၤနီၤ, အိၣ်သနာ်က့လၢယံာ်အီထံချံယဲၢ်ဘၣ်နမံၤနီၤ ဒ်သိးလၢယဒိလၢပူၤကွံာ်ထါလိာ်ခိၣ်လိာ်ကွဲဒူၣ်န့ၣ်, ပှၤတဲယၤဒိလၢၤတဂ့ၤ, ထါတဂ့ၤဘၣ်န့ၣ်ဒိလၢၤတဂ့ၤဒီး လၢခံဒီးယဒိတဘူးယဘၣ် နီၢ်ကီၢ်န့ၣ် ထါနံၤထါအ့န့ၣ် အိၣ်ဒီဒူၣ်ဝဲ အဃိန့ၣ် ပစံးဘျုးစံးဖှိၣ်ဒိၣ်မးန့ၣ် တၢ်တဲအိၣ်ဒံးခါခါဒံးယၤ, တၢ်တဲလီၤနံၤ အိၣ်ဘၣ် ယဆိကမိၣ်လၢ ထံၣ်ညါဖါသ့ၣ်ဃံၣ်န့ၣ်ချုးလံနီၤ ယကဘၣ်လဲၤအိၣ်ဖါသ့ၣ်ဃံၣ် ဖါသ့ၣ်ဃံၣ်ခီန့ၣ် တဲယၤပှၤရၣ်, ထံၣ်ညါန့ၣ် ဟဲက့ၤန့ၣ် တမၤဘူးယၤ, ယတဲအီၤဒီးတၢ်, နအိၣ်လၢဟံၣ်တချုးနီၢ်နံၤယဲ လဲၤအိၣ်နၤန့ၣ်တအိၣ်က့ၤဒီး နတၢ်ဖံးတၢ်မၤတဂၤလၢတၢ်ဖံးတၢ်မၤအဃိသတးန့ၣ်နီၤ, ဝဲဒီး ခါဆူညါသုကထံၣ်ဘၣ်ဖါသ့ၣ်ဃံၣ်အ video ယဲနီၤ လၢပရိလၢပှၤကီၤလၤဝါကျိာ်မ့ၢ်ဂ့ၤ လၢတရူးကျိာ်မ့ၢ်ဂ့ၤ, အဝဲန့ၣ်မ့ၢ်တၢ်မၤသူၣ်ဖှံသးဖှံ ပနီၢ်ကစၢ်အဝဲဖါသ့ၣ်ဃံၣ်အကၠီလီၤနီၤ, တမ့ၢ်ပှၤဂၤဘၣ် ဖါသ့ၣ်ဃံၣ်အကၠီ ပကိးလၢ ဒိၣ်ဘီခိၣ်နီၤ, တဲဃီန့ၣ် ခိၣ်သၣ်ဃံဘီ လၢနီၢ်ဆံးခါလံမး, ဝဲဖူသူထီၣ်က့ၤဝဲ ယတယာ်တဘၣ်ဘၣ်, အဝဲမ့ၢ်ပှၤလီၢ်လံၤဖီဃး, အမိၢ်ပၢ်မ့ၢ်ပှၤလီၢ်လံၤဖီဃးလၢဟဲမၤမဲလၢ ခံလၢပျၢၤလၢ ပမိၢ်ပပၢ်အခိၣ်ဂီၤမၢ်ပိာ်တအိၣ်ဒံးဘၣ်ခါန့ၣ် အဝဲအပၢ်မၢ်ပိာ်န့ၣ်အိၣ်လံနီၤ, ဒိလၢမ့ၢ်ပှၤလီၢ်လံၤဖီဃးအဃိ, န့ၣ်ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်ကိးဂၤဒဲးလၢကွၢ်လိာ်ကွဲ clip လီၤနံၤလီၤအ့မ့ၢ်ဂ့ၤ တၢ်စံၣ်စိၤတဲစိၤမ့ၢ်ဂ့ၤနီၤ, ပစံးဘျုးသုတလၢာ်တကၠီဘၣ်နီၤ, မ်တၢ်ထံတၢ်တီအယွၤက့ၤလီၤကကွၢ်လီၤသုဒီးကဆိၣ်ဂ့ၤသု ဟံၣ်ဖိဃီဖိသုတၢ်လဲၤတၢ်က့ၤတၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ်ခဲဆ့န့ၣ် ကကဲထီၣ်လိၣ်ထီၣ်ဒၣ်ဝဲ နီၢ်ကီၢ်တက့ၢ်နီၤ, ဝဲမ့ၢ်တၢ်ဆၢဂ့ၤဆၢဝါသုဒီး ပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.